မ့ၢ်တဲ မ့ၢ်တဲ All right, okay. All right, what's up, what's up, everybody? ခနခါဘၣ်ကွၢ်, ပှၤစးကွၢ်မး, အဝဲသုနၢ်ဟူယၤ share ယၤ, သုနၢ်ဟူယၤ share ယၤ, everybody, သုနၢ်ဟူယၤ share ယၤ, သုနၢ်ဟူမ့ၢ် share န့ၣ် အဝဲ ထဲလီၤ like ဒ်ဒီး အဝဲတဲလီၤ yes နီၤ, နၢ်ဟူဧါ. ပှၤ သုနၢ်ဟူယၤ share, သုနၢ်ဟူယၤ share, okay, here clearly, okay. အဝဲပကွၢ်သးဆံခံလံနီၤ, အဝဲန့ၣ် မီၢ်ကဖိန့ၣ်ဝဲစးလီၤ, okay န့ၣ် အဝဲ ဆိကတၢၢ်န့ၣ် ပကတဲသုလီၤ, welcome to Limbus Dance Production နီၤ, အဝဲ ဘၣ်ဃးဒီးအဝဲ hip hop contest 2021 နီၤ, အဝဲ ခဲန့ၣ်ဝံၤလံ အဝဲ you all did a good job, okay. အဆိကတၢၢ်န့ၣ် ခဲအံၤတၢ်န့ၣ် ပက message ဆိယၤတဂၤနီၤ, ခဲန့ၣ်အဝဲ message ဆိ အကဲယၤန့ၣ် ယမ့ၢ် Limbus Dance နီၤ, ဒီး ခဲန့ၣ် တဲဆၢနမံၤဒံး bro. ယၤန့ၣ် လၢယသးဝဲဒၣ်တဖၣ် ကိးလၢ GJ ခုမး, ယမံၤန့ၣ် အါတက့ၢ်ဘၣ်ကိးတၢ်ခုခုလီၤမး. အဝဲတဟဲကွၢ်ဒီးယၤလီၤမး, တဲလီၤနမံၤဒံး. နမံၤယၤဒ် ပှၤသ့ၣ်ညါယၤလၢ easy ဖိလဲလဲလီၤ, ယမၤကဘျုးသ့ everywhere. Okay နီၤ, so တၢ်ပြၢတဘျီညါအံၤန့ၣ် အဝဲ ပှၤသးတၢ်ဖိန့ၣ် ကအိၣ်ဝဲဒၣ်ကနၣ်ဂၤ, ကွၢ်စၢ်နီၤ, ပှၤသးတၢ်ဖိန့ၣ် ကအိၣ်ဝဲဒၣ်ဂၤ contest အိၣ်ထဲလဲၣ် ကွၢ်စၢ် contest န့ၣ်အိၣ်ဝဲဒၣ် 53 ဂၤနီၤ, တၢ်သးတဘျီညါ အဝဲပှၤသးဝဲ 53 ဂၤနီၤ, အဝဲတၢ်သးအံၤန့ၣ်မုာ်ဒိၣ်မးလီၤ, ဒီး လၢတၢ်ပြၢတဘျီညါန့ၣ် ပကွၢ်ဝဲဒၣ်လၢ ပှၤလၢအ view အါကတၢၢ်တဂၤမး, ပှၤလၢအ view အါကတၢၢ်တဂၤန့ၣ် အဝဲ ပှၤလၢအ view အါကတၢၢ်တဂၤန့ၣ် အဝဲန့ၢ်ဝဲဒၣ်တၢလီၤအဃိန့ၣ် အဝဲ ခဲန့ၣ် ပက check ကွၢ်ဝဲနီၤ, မတၤလၢအန့ၢ်တၢန့ၣ်တၢန့ၣ် ဆိကမိၣ်ဒုး သုသ့ၣ်ညါမး ပှၤလၢ နာ်က့ ပကတဲဆိပှၤလၢအန့ၢ်သၢတဂၤနီၤ, အဝဲ အနီၢ်ကီၢ်န့ၣ် ပှၤလၢအန့ၢ်တၢခံသၢဂၤန့ၣ် ယဘၣ်သး contest ယဘၣ်သးမၤအဝဲသ့ၣ် join ဝဲဒၣ်လၢ လၢဘ့ၣ်ပူၤမး ဝဲအီၤဒုး ဘၣ်ဆၣ်အဝဲသ့ၣ်န့ၣ် အဝဲ မ့မ့ၢ်လၢယိၤကီၢ်န့ၣ် အဝဲ contest တန့ၢ်ဘၣ်အဃိန့ၣ် ယသ့ၣ်ညါအဝဲသ့ၣ် အဝဲသ့ၣ်တ contest ယၤအဃိန့ၣ် ယတကျၢၤဘၣ်. နာ်က့ မ့မ့ၢ်လၢ အမဲရကၤဒီး ယ contest န့ၢ်အဃိန့ၣ် အဝဲယဟုက့ၤဘၣ် ယကကိးဝဲသ့ၣ်နီၤ. ခဲအံၤ အဆိကတၢၢ်န့ၣ် အဝဲသ့ၣ်ခိၣ်ဖးခိၣ်ဖးနီၤ, ခိၣ်ဖးလံ ကွၢ်လံ အမဲရကၤ dollar နီၤ, အဝဲဒၣ် ခိၣ်ဖးန့ၣ် အဝဲမၢမး, အဝဲ တၢန့ၣ် ပ့ၤဝဲဒၣ်ယဲၢ်ပီၢ်, အဝဲ ခံန့ၣ် အဝဲပ့ၤဝဲဒၣ်သၢပီၢ်, သၢန့ၣ်ပ့ၤဝဲဒၣ် ခံပီၢ်မ့ၢ်ဧါ, နကညါက့ခဲဒံး, က့ပာ်ယါဝဲ ယဲၢ်ပီၢ်တခါ အဝဲသၢပီၢ်တခါဒီး ခံပီၢ်တခါနီၤ. အဃိန့ၣ် ခဲအံၤန့ၣ် ပကတဲဆိပှၤလၢန့ၢ်သၢတဂၤနီၤ, ပှၤလၢန့ၢ်သၢတဂၤန့ၣ် ပကကွၢ်ဝဲဒၣ် ပကွၢ်သကိးဒၣ်တၢ်ဂီၤမူနီၤ, ပကွၢ်သကိးတၢ်ဂီၤမူ, ဘၣ်ဒီးပကွၢ်သကိးတၢ်ဂီၤမူ ဘၣ်ဒီးအဝဲ ပကကနၣ်အီၤဒီး ပကကွၢ်သကိးနီၤ, ပကကွၢ်ဆိလၢပှၤန့ၢ်သၢတဂၤနီၤ, သၢတဂၤနီၤ. ခဲနီၤ ခါန့ၣ်ယကလဲၤဆိကဲနီၤ, န့ၢ်သၢနီၤ, တၢခံဝဲနီၤ, ပကွၢ်ဆိလၢပှၤန့ၢ်သၢတဂၤနီၤ, သၢတဂၤနီၤ. ပတဲလီၤဒံးဝဲ The reason I love using StreamYard, well, that's easy. I can make, me, Chris Brogan, I can make a show like the Backpack Show where Okay, okay. All right. အဝဲ hold on. Okay. အဝဲသု ready လၢ သု ready လၢ ပှၤလၢန့ၢ်သၢမတၤလဲၣ် သု guess တၢ်, မတၤန့ၢ်သၢလဲၣ် သု guess ဝဲက့ၤဟါ, ပှၤလၢန့ၢ်သၢတဂၤန့ၣ် သု ready လၢ အဝဲမ့ၢ် ready ယကပျးလီၤလၢ screen ပူၤလီၤနီၤ, ပှၤလၢန့ၢ်သၢ ပှၤလၢန့ၢ်သၢနီၤ, okay နီၤ, ပှၤလၢန့ၢ်သၢန့ၣ် ကဲပကွၢ် view ဘျီနီၤ, ယကပျး screen ပူၤခဲနီၤ, ပှၤလၢန့ၢ်သၢန့ၣ် သု ready လၢ, okay အဝဲ comment လီၤ comment အဝဲ MJZ, okay, MJZ, all right. သု okay, MJZ Joker ဘံး MJZ, okay. ယဆိကမိၣ်ပှၤလၢ comment ဝဲဒီး MJZ ဂၤ ပကွၢ်ဆိပှၤလၢန့ၢ်သၢနီၤ ပှၤလၢန့ၢ်သၢနီၤ. ပကွၢ်ဆိ MJZ okay နီၤ ပကွၢ်စၢ်နီၤ MJZ မ့ၢ်သၢနံၣ်သၢန့ၣ် ပကွၢ်နီၤ okay နီၤ ကဖျါနီၤ okay ready ready လၢခီနီၤ ready န့ၣ် မတၤကန့ၢ်သၢလဲၣ် let's see. Oh, MJZ နီၤ အဝဲန့ၣ် ဒ့ဒီးက့ ဒ့ဒီးက့ bro, congrats, congrats နီၤ အဝဲ MJ န့ၣ်သံအစ့ဖဲလဲၣ် စ့ဖဲလဲၣ် bro. အဝဲန့ၣ်န့ၢ်ဝဲဒၣ် ခံပီၢ်နီၤ ခံပီၢ် အဝဲန့ၢ်ဝဲဒၣ်ခံပီၢ်နီၤ အဝဲန့ၣ်ခံပီၢ်နီၤ အဝဲအိၣ်လၢယိၤကီၢ်နီၤ အဃိန့ၣ် အဝဲဝံသးစူၤ contact ယၤနီၤ အဝဲန့ၣ် ပကွၢ်ဝဲဒၣ်အ view ထဲလဲၣ်နီၤ ပကွၢ်ဝဲဒၣ်အ view ထဲလဲၣ်မး အဃိန့ၣ် MJZ န့ၣ် ပကွၢ်အ view နီၤ အဝဲန့ၣ် အ view န့ၣ် အိၣ်ဝဲဒၣ် 44974 နီၤ မ့ၢ်ဧါ bro မ့ၢ်ဧါ 44974 အ view အိၣ်ဒၣ် 44974 နီၤ န့ၣ်လၢ အတၢ်န့ၢ်ဝဲဒၣ်ပှဲၤလၢဆိကမိၣ် 2 လါဘျဲၣ်နီၤ လၢ 1 လါဘျဲၣ်လဲၣ် 1 လါဘျဲၣ်လဲၣ် 1 လါဘျဲၣ်နီၤ တၢ်ထီၣ်ဝဲဒၣ် 44000 န့ၣ် ပှၤသ့ၣ်ညါတၢ်သးအံၤန့ၣ် ဖးပီၢ်ညါနီၤ အဃိန့ၣ် ပကနၣ်သကိးနီၤ အဝဲပှၤလါထီၣ်ဝဲဒၣ် 2000 ညါနီၤ အဃိန့ၣ် ပှၤ comment ဒီးဒီဒူၣ် ပှၤ comment ဒီး 200 ဘျဲၣ်ညါ တ့တ့ comment တ့တ့ဒၣ် love you little bro. Okay. Selfie comment ယဲ Joker B, this kid go crazy. Okay နီၤ ပှၤ comment ဒီဒူၣ် ပှၤစဲးဒီဒူၣ်ညါ အဝဲတၢ်သးန့ၣ် ပာ်စၢၤခံစဲးနာ်က့ အတၢ်ထီၣ် view ထီၣ်ဘၣ်ချ့ညါ အဝဲအဃိန့ၣ် ပကနၣ်သကိးနီၤ အဝဲခဲန့ၣ် congratulations to အဝဲ MJZ ပကနၣ်သးဝံၤနီၤ ပကနၣ်သကိးသးဝံၤနီၤ Let's see. အဝဲ ယအိၣ်ထီၣ်သးသ့နၢ်ဟူယၤ မ့ၢ်နၢ်ဟူတဲယၤ သ့နၢ်ဟူကလံၤဧါ သ့နၢ်ဟူကလံၤဧါ မ့ၢ်နၢ်ဟူတဲလီၤ yes နီၤ comment လီၤ. အတဲအ့ၣ်တၢ်ဟူထံၣ်ဒုဧါ နကွၢ်ဝဲသ့ၣ် MJZ န့ၣ် MJZ န့ၣ် အဝဲယနၢ်ဟူအတသးနါဘျီဘၣ်နာ်က့ အသးတသးယုာ်န့ၣ် အသးတသးယုာ်န့ၣ် အ flow ဒီး Okay, okay, okay. အဝဲတဲဒၣ်ကွဲးနီၤ တဲဒၣ်လၢ ဒိးသီၣ်စဲဘှဲလၢနီၤ မုၢ်နီၤကံဘၣ်တဖီဘၣ်ဒံးဘၣ် အဃိန့ၣ် ဖးဂ့ၤညါနီၤ ဖးဂ့ၤဝဲလၢ နက့မ့ၢ်တဲလၢညါန့ၣ်ဖးညါဝဲ နက့တဆိမး It's not ဒိးသီၣ်စဲဘှဲဖးဂ့ၤဖးဂ့ၤ Okay. It's delay, bro. Delay, အ delay ကဲ တၢ်သးသီ delay ကဲ နာ်က့အသီၣ်စဲလီၤယၤ တၢ်သးသီၣ်စဲသ့တဲ ခီန့ၣ် အခီပညီထူလၢက့ၤ ယဲ ကတုၤတၢ်န့ၣ် ခီယကကွၢ် အကဲဆိကမိၣ် YouTube YouTube အဝဲ internet ကၢ်ကဲန့ၣ် နာ်က့ဒ် အဝဲ ယက keep going လီၤ okay. တကနၣ်သီၣ်ရှဲလၢ connection ဂ့ၤလၢ Shout out to Joker, man. Joker B. Alright, alright, အဝဲန့ၣ်ကဲဒၣ် MJZ နီၤ, MJZ နီၤ, အဝဲန့ၣ် အတၢ်သးဝံၣ်န့ၣ်, အဝဲတၢ်သးဝံၣ်န့ၣ် ယကနၣ်ဖးမုာ်ညါမး, အကဲဒၣ်အ flow ဒီးအတၢ်သးဝံၣ်အဖျၢၣ် ဘၣ် beat န့ၣ် အဖးလဲၢ်သးညါအဃိန့ၣ် အ choose အဝဲတၢ်သးဝံၣ်အထးဖးစဲးမး အတၢ်လဲၤတၢ်ကစၢ်မး, မ့ၢ်န့ၣ် but shout out to အဝဲ Jogabi နီၤ, Jogabi အကစၢ်ကွၢ်ယဲနီၤ, Jogabi, Jogabi ဒီး beat အဝဲ fire လီၤမးဝဲန့ၣ်, အဝဲတဲ beat ကနၤလီၤဝဲန့ၣ်, ယကဲမး အဝဲ beat ကနၤလီၤအဃိန့ၣ် make sure you go subscribe အဝဲ YouTube channel နီၤ, အဝဲ Jogabi နီၤ, အဝဲန့ၣ်န့ၣ် ခိၣ်ဘၣ်သၢနီၤ, အဃိန့ၣ် ဖးစဲးညါအဝဲ MJZ န့ၣ်ထံၣ်ဘၣ် အဝဲတၢ်သးဝံၣ်လီၤလံအိၣ်, နာ်က့ လၢကယတဆၢကီးမး စးဖဲလၢတၢ်သးထီၣ်ယံၤန့ၣ် ယဆိကမိၣ်ဝဲမတၤလဲၣ် နာ်က့တၢ်သးဝံၣ်ဖးဂ့ၤညါမး တၢ်သးဝံၣ်န့ၣ် ယဖးစဲးညါအဃိန့ၣ် you know အဝဲဂုာ်ကျဲးစၢးအါထီၣ်, ဂုာ်ကျဲးစၢးအါထီၣ်မး အဝဲကွဲးအါထီၣ်တၢ်သးဝံၣ်အီၤဒ်န့ၣ် ပာ်လီၤအဝဲသးဝံၣ်အါထီၣ်မး, ဘၣ်ဒီး ဒ်သိးလၢအဝဲခါဆူညါဒီးအဝဲ နမ့ၢ်လိၣ်ဘၣ်တၢ်မၤစၢၤ တံၤကဒံဒါ အဝဲတဲကျၢၤ နဆဲးကျိးသ့လီၤနီၤ, အဝဲ ပမၤစၢၤသုသ့လီၤနီၤ လၢတၢ်သ့အိၣ်ဒီးပှၤမး, အဃိန့ၣ် အဝဲ MJZ န့ၢ်ဝဲဒၣ်သၢနီၤ, ခံပီၢ်လၢ dollar နီၤ, ခံပီၢ် တစိဘၣ်ခံ, အဃိန့ၣ် အဝဲ နဟဲထဲယၤ message နီၤ, ဟဲထဲယၤ message အီၤ ယက share လီၤက့ၤနၤနီၤ, လၢယကီၢ်ဒုးကန့ၢ် လၢမၢမး, အခဲအံၤန့ၣ် အခဲအံၤန့ၣ် ပဆိပှၤန့ၢ်ခံနီၤ, ပှၤန့ၢ်ခံန့ၣ် သုဆိကမိၣ်ဒၣ်လဲာ် comment လီၤ, comment လီၤ ပှၤန့ၢ်ခံန့ၣ်, ပှၤန့ၢ်ခံ, ပှၤန့ၢ်ခံနီၤ, အဝဲန့ၣ် ပှၤန့ၢ်ခံနီၤ, အဝဲန့ၣ် ယက အဝဲယက invite လၢဖံမး ယကမၢအဝဲအကစၢ်နုာ်လီၤနီၤ, ယကမၢအကစၢ်နုာ်လီၤအဃိန့ၣ် ယက share န့ၢ်အဝဲတၢ်တခါနီၤ, မ့ၢ်အကစၢ်ကွၢ်ယသ့ၣ်ညါဘၣ်, ယက share လီၤန့ၢ်လီၤ, အဃိန့ၣ် ပှၤန့ၢ်ခံန့ၣ် သုကသ့ၣ်ညါလီၤနီၤ, အဃိန့ၣ် ယက ပှၤန့ၢ်ခံ comment လီၤ ကဲဒၣ် okay, Breezy ဝဲ Breezy ဝဲ 5K, Breezy ဝဲ 5K ဧါ, ပကကွၢ်နီၤ, ယကွၢ်နီၤ, ယကဒ်သိး တ ဲလဲၣ်, Breezy East အဝဲန့ၣ် ပှၤန့ၢ်ခံန့ၣ် ခနီၤ ယကပာ်ဖျါသုဖံနီၤ, ပှၤကန့ၢ်ခံလီၤ ပကလဲၤဆူပှၤကန့ၢ်ခံနီၤ, အခီၣ်ဆၢနီၤ, ပှၤန့ၢ်ခံန့ၣ် လံ ကွၢ်ကွၢ်လံ ကဖျါလီၤ ကဖျါလီၤနီၤ, Breezy West လဲၣ်န့ၣ်, okay နီၤ, congratulations Breezy West, congratulations Breezy West, okay, အခဲန့ၣ် ယကမၢအကစၢ် join နီၤ, ယက share နီၤ email တခါမ့ၢ်အကစၢ်ကွၢ်ယကနီၤ, ယကမၢအကစၢ်ကွၢ် အကစၢ်ကွၢ် အကစၢ် join လီၤ, ယက share email တခါနီၤ, share email တခါန့ၣ် အကစၢ်ထံၣ်သ့မး အဝဲအခီၣ်ကဲဖိနီၤ ယကမၢဝဲဒၣ်အကစၢ် join မး အဝဲ BRE BREE Z1 Z1 အဝဲက့ၤဘျီယၤ WEST ယကွၢ်ယၤသ့ယၤ email က တဲကဆံးလီၤ မ့ၢ်အကစၢ်ထံၣ်ယၤသ့မး, okay, ယ share လီၤ share မ့ၢ်ထံၣ်သ့ယၤမး, ယ share လီၤထံၣ်လၢအဝဲ Breezy, ယ share လီၤ messenger ဒီး ယ share လီၤထံၣ်ယၤ, အဝဲယ share လီၤမး, မ့ၢ်ထံၣ် အဝဲမ့ၢ်ထံၣ်န့ၣ် join နီၤ, မ့ၢ်ထံၣ်န့ၣ် join video နီၤ, အဝဲပှၤန့ၢ်ခံန့ၣ် Breezy ဝဲနီၤ, အဝဲယကကိးဝဲဒၣ်ကစၢ်ခဲနီၤ, ဝံၤဒီး ယကမၢကစၢ်ကွၢ်ဃုာ်နီၤ, ယက text message ဘၣ် နထံၣ်မ့ၢ်ထံၣ်န့ၣ် join နီၤ, အဝဲနမ့ၢ် join နုာ်လီၤဝဲ နဘၣ်နုာ်လီၤ တွဲဃုာ်ဒီးအဝဲန Facebook မ့တမ့ၢ်ဝဲ YouTube နီၤ, ဝဲနုာ်လီၤ နထံၣ်လၢ တဲသးထံၣ်လီၤခီနီၤ, ယက invite ဒီး Breezy ဝဲနီၤ, ယက invite ဒီး Breezy West, okay, ယကန့ၣ် ယကလၢအဝဲ လၢတခါယၤ ခဲန့ၣ် ပသုအဲၣ်ဒိးထံၣ် Breezy ဝဲယၤ, အဝဲန့ၣ်ကဟဲနုာ်လီၤနီၤ, Breezy West နီၤ, Breezy West, ယလဲၣ်, capital, capital B ယၤယလဲၣ်, okay, ယက ယက အဝဲ Breezy ဝဲကနုာ်လီၤနီၤ, အဝဲ Breezy ဝဲကနုာ်လီၤကွၢ်အဃိန့ၣ် ယက share န့ၢ်အဝဲအ link တခါမး, link တခါ, အဝဲ Breezy ဝဲဒ် Karen female rapper ဒ်ဖးန့ၣ်နီၤ, ယက share နၤ email ဒီး ယတဟးမၤလၢပှၢ်ဂ့ၤမးနီၤ, BREE, okay, okay, ယ share လံနီၤ, Breeze ဝဲနကစးကွၢ်မ့ၢ်အံၤ, ယ share လံနီၤ, န check ကွၢ်စၢ်ဘျး, check your Gmail နီၤ, share လံ share လံ, share နတုၤလံ, share နတုၤလံနီၤ, okay, ယ share နတုၤလံနီၤ, အဝဲ နမ့ၢ်ထံၣ်န့ၣ် အဝဲ အဝဲဝဲနုာ်လီၤနီၤ, ဝဲနုာ်လီၤဒီး ပကကွၢ်သကိးနသးဝံၤနီၤ, မၤသး အဝဲက congrat, ပက congratulation မး, okay, ခံတခါယၤ, this is for you, okay, 300, okay, I thought you gonna take a first place, but it's okay, next time, you know, Breezy West, Breezy West, Breezy West, အနုာ်လီၤလံ ပခီလၢ ပခီကွၢ်လံန့ၣ်, ဝဲ comment အဝဲ congratulation, congratulation အဝဲ, ပှၤဒီးယဲၢ်ဒီးလဲၣ်, နုာ်လီၤလံ, ယခီကွၢ် Breezy West ကနုာ်လီၤကွၢ်မးအဃိန့ၣ်, ခလၢမ့ၢ်လဲၤဘၣ်ဖျါဝံၤမး Breezy West ကနုာ်လီၤ, okay အတဲဟိလီၤ, okay ထံၣ်အသ့ထံၣ်အထဲလီၤဘဲစလဲၣ်န့ၣ်, သုမ့ၢ်ဆိကမိၣ်သုမ့ၢ်ကွၢ်လၢ YouTube ပူၤန့ၣ် အဝဲအဖျါကဂ့ၤဒိၣ်တကဲးဘၣ်သ့ၣ်ညါဘၣ်, နာ်က့သုကွၢ်လၢသုကွၢ်လၢ YouTube ပူၤ Facebook ပူၤ တလိၣ်ဘၣ်နီၤ, အဝဲဒၣ် save Myanmar please, yes, save Karen people too, save Myanmar and save Karen people too, for sure. ခဲန့ၣ်ပခီ Breezy West နီၤ, Breezy West, you know, Breezy West န့ၣ်, အဝဲကဲပှၤမံၤဒိၣ်အံၤန့ၣ် ဘၣ်ခီ, you know, after she dropped her first song, everybody talking about her. Come on, Breezy West, hurry up. I'm not cocky, I'm just confident. တရံး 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 တရံး. Say less. ပကွၢ်ဘၣ်သးကွၢ်သးဝံၤလံဒီး Breezy West, Breezy West, you know, you guys, အဝဲ တၢ်ပြၢဘျီညါမး ယဖးစဲးညါ, you know, ယထံၣ်ဘၣ်ပှၤလၢတသးဝဲဒၣ်ဒီဒိၣ်မး, ပှၤလၢတသးဝဲဒၣ်လၢ YouTube မး အဝဲဟဲ share သးဝံၤ သးဝံၤန့ၣ် ယကွၢ်အကလုၢ်န့ၣ် မုာ်ဒီဒူၣ်ညါ, အဃိန့ၣ် သုမ့ၢ်န့ၣ် တက့ၢ်တလိၣ်သးဆံးဘၣ်, you know, started for the bottom, you know, started for the bottom, you know, ဘၣ်လဲၤဆီဆီဆီလီၤမး အဃိန့ၣ် တလိၣ်သးဆံးဘၣ်နီၤ. You know, ဘျီခီဝဲကဲပှၤကညီတၢ် ပထံပကီၢ်ဒိၣ်ယဲန့ၣ် ပသးတၢ်ယဲနီၤ, ပသးတၢ်ယဲ ဘျီခီ ပကွၢ်ပတၢ်မ့ၢ်တအါဘၣ် ဘၣ်ဒီး ပမ့ၢ်တဲဆါပှၤအီၤဒ်ပသးန့ၣ် ဆီလီၤဝဲဒ် လီၤဂာ်လၢပမၤပျီလီၤမး, ဘၣ်ဒီး ပသးမုာ်မုာ် မၤက့ၤသးဝံၤ, ဘၣ်ဆၣ်သနာ်က့ ပတၢ်ပညိၣ်ဒ် ဘၣ်သး ပတၢ်ပညိၣ်န့ၣ် ဒ်သိးလၢပတၢ်တိာ်ပာ် ဒ်သိးလၢပအဲၣ်ဒိးကဲထီၣ်ပသးတၢ်န့ၣ် လီၤဂာ်လၢ ပတၢ်မုာ်တၢ်လၢဝံၤလီၤမး အဃိန့ၣ် don't give up, okay, Breezy West နတၢ်တဝံၤဒီး အဝဲနုာ်လီၤတၢ်ဃုာ်ဒီးန Facebook မး နုာ်လီၤ, အဝဲ နုာ်လီၤတၢ်ဃုာ်ဒီးန Facebook န YouTube န့ၣ်လီၤ. နမၤလၢ phone ပူၤန့ၣ်လီၤ, မၤလၢ phone ပူၤန့ၣ်လီၤ. အဝဲတဲလၢ ယဲလၢ sorry, my computer edit off and my iPad လံ. အဝဲ ယထဲသးဒီး အဝဲတဲယဲဒီး ယကကိးအီၤဒီး it won't let me join. အတ join ယဲလၢ အဝဲ နနုာ်လီၤတၢ်လၢ ခီ ယ share သးလီၤနီၤ, ယ share အ link သးလီၤနီၤ, ယ share အ link သးလီၤနီၤ, အ link အကြၢးန့ၣ်မး လၢ message မး, message မ့ၢ် message တ Facebook န့ၣ်လီၤ. န phone န့ၣ်လီၤမး ကြၢးန့ၣ်မး, ပနၢ် ခီနီၤ, ပခီ Breezy West မး ပကနၣ်သးဝံၤဒီး မ့ၢ်အဝဲမ့ၢ်နတၢ်ကန့ၢ်ဒၣ် ယကတၢ်မ့ၢ် ဒီးနတၢ်ကန့ၢ် နတၢ်မ့ၢ်န့ၢ်အီၤဒီးဝဲ နတၢ်မ့ၢ်န့ၢ်အီၤဒီးဝဲ နတဲကျဲမ့ၢ်န့ၢ်အီၤဒီး ပကကွၢ်ဝံၤ မ့ၢ်န့ၢ်အီၤဒီးတဲကျဲနီၤ, ဝဲ လၢပှၤခီကွၢ် ပှၤ 200 ဘျဲၣ်ခီကွၢ်နၤန့ၣ် 200 ဘျဲၣ်ညါ, that's a lot of people, like 250, you know, 250. Come on, guy. အဝဲ she got second place, okay, second place right here. Third place, you know. အဝဲသးတၢ်ဆိကတၢၢ်ယုာ်လီၤ, you know, အသးဆိကတၢၢ်ယုာ်လီၤ လီၤအံၤတၢ်ပူၤဆိကတၢၢ်ယုာ်လီၤ, she already like on the top, you know. Shit, that's amazing, you know. Keep it up, keep it up. We love your song. Breezy West, please say something. ယ share နၤသးဘျီဒီး အဝဲ လၢ အကြၢးန့ၣ်မး တနံၤလဲၣ်. ယ share လၢ ယ share BREE တၢ်န့ၣ် ခီနီၤ, အဝဲနဘျီနဘၣ် connect ဃုာ်ဒီးန Facebook န့ၣ်, connect ဃုာ်ဒီးန Facebook န့ၣ်, ဆိဘၣ်ကရၢန့ၣ်မး, ဘၣ်ခီကွၢ်နၤဒီဒူၣ်လံညါဒီး, ပကကွၢ် Breezy Web ဒီး Breezy Web န့ၣ် you know, everybody wanna see you, you know. Yeah, say that, bro. Everyone wanna see you, come on. Do something, do something. You better do something. ယ share နၤသီတဘျီလံ. I say you again. Could you come back to me? Okay. Hold on. Okay နီၤ, အဝဲ okay နီၤ, Breezy Web တဲဝဲဒၣ် I'm trying to fix. Okay နီၤ, အခဲအံၤ okay, wait, guy. ခဲအံၤန့ၣ် ပကကွၢ်ဆိလၢ ပကမၤဆိလၢပှၤန့ၣ်တၢ်နီၤ, အဝဲ Breezy Web န့ၣ် အဝဲအကပျံၤဘၣ်ဝဲဒၣ် အကပျံၤဘၣ်ဝဲဒၣ် computer, အ phone, something wrong မး, အပျံၤဘၣ်မ့ၢ်ဝံၤမး ဝံၤဒီး ပကဟဲက့ၤ ကိးဒၣ်က့ၤ Breezy Web နီၤ, အဃိန့ၣ် ခဲအံၤန့ၣ် ပကကွၢ်ဆိလၢပှၤန့ၣ်တၢ်နီၤ, you know, okay. Okay, are you ready? ပှၤန့ၣ်တၢ်, ပှၤန့ၣ်တၢ်လီၤ, ကိးလၢပှၤန့ၣ်တၢ်, ကိးလၢပှၤန့ၣ်တၢ်, ကိးလၢပှၤန့ၣ်တၢ်မံၤန့ၣ်. Okay, she gonna put some makeup on. It's like, okay, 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 ပကိးလၢပှၤန့ၣ်တၢ်လီၤ, ပှၤန့ၣ်တၢ်လီၤ, ပှၤန့ၣ်တၢ်ဝဲဒၣ်လဲၣ်, ကိးလၢ comment လီၤဖဲန့ၣ်, ပကွၢ်ဆိပှၤန့ၣ်တၢ်မ့ၢ်ဝံၤမးနီၤ, ပှၤန့ၣ်တၢ်မ့ၢ်ဝံၤမး ပဟဲကလီၤဒၣ်က့ၤလၢနဝဲလၢ ပဟဲကလီၤဒၣ်က့ၤလၢပှၤလၢ Breezy Web နီၤ, okay. So သုဆိကမိၣ်မနုၤန့ၣ်တၢ်လဲၣ်, ကိးလၢ K3J, K3J လၢ you know, okay နီၤ, ခဲပကိးဒီးပှၤန့ၣ်တၢ်လီၤနီၤ, okay နီၤ, ပခီလံ, are you, hold on, are you ready to me? Are you ready? You got ready? သုသ့ၣ်ညါလၢနာ်က့တလိၣ်ဘၣ်, okay နီၤ, ready လၢ်, ပကပာ်ဖျါနီၤ, one, two, three. K3J, congratulations, congratulations, bro. K3J, အမံၤလၢ 5K ဧါ, အမံၤလၢ အဝဲသ့ၣ်အမံၤတခါ, 5K Ever Black or something like that. Okay, K3J နီၤ, အဝဲန့ၣ် ပကွၢ်စၢ်အဝဲမ့ၢ် အ view အိၣ်ထဲလဲၣ်မး, အ view အိၣ်ထဲလဲၣ်, ပှၤလၢအိၣ်ထဲလဲၣ်နီၤ, အဝဲတခါန့ၣ် ပှၤကၠီန့ၣ်ဟဲတီယုၢ်, Okay, K3J, okay နီၤ, K3J န့ၣ် အ view ဝဲဒၣ် 6,81,186 နီၤ, damn, bro. အဝဲပာ်လၢ General 7 နီၤ, General 7, ဘၣ်န့ၣ် ပှၤကညီလၢဝဲဒၣ် 2700 န့ၣ် အပာ်လၢ အပာ်လၢဆိလၢ ဆိကမိၣ် MJC မဲာ်ညါကဲ နာ်က့ဒီး အ view ဖးအါဂ့ၤမး, ယကဘၣ် comment, this is fire, ဖးညါ, 5K, အပှၤမံၤလဲၣ်သ့ၣ်ညါဘၣ်, မံၤနီၢ်ကီၢ်ယလဲၣ်သ့ၣ်ညါဘၣ်, အဝဲန့ၣ် အ view ဝဲဒၣ် 6,81,186 နီၤ, အဝဲန့ၣ် ဘၣ်တဲမးတလါဘျဲၣ်နီၤ, တလါဘျဲၣ်လီၤ, ခံလါဘူးပှဲၤ, တလါဘျဲၣ်လီၤ, တလါခံလါကပှဲၤလၢလါမး, ခံလါဘူးကပှဲၤမး, ခံလါဘူးပှဲၤမး, အဝဲအတၢ်န့ၣ်ဒၣ် 6,81,000 ညါနီၤ, အတၢ်န့ၣ် 6,81,000 ညါ, အဃိန့ၣ် ပှၤန့ၣ်တၢ်န့ၣ် အမ့ၢ်ဒၣ် K3J နီၤ, young man K3J နီၤ, young man K3J. Alright, congratulations, bro. Congrat, ခံအဝဲအန့ၣ်ခံအမံၤလၢသ့ၣ်ညါဘၣ်, you got သုန့ၢ်ဘၣ်စ့ယဲၢ်ပီၣ်, သုန့ၢ်ဘၣ်စ့ယဲၢ်ပီၣ်နီၤ, အဃိန့ၣ် သုဘၣ်ဟဲ text message နီၤ, အကစၢ်ကွၢ်ယၤ အကစၢ်မ့ၢ်ကွၢ်န့ၣ် အကစၢ်မ့ၢ်ကွၢ်န့ၣ် comment လၢ subscribe ဖဲနီၤ, ကစၢ်မ့ၢ်ကွၢ် comment လီၤနီၤ, အဝဲ 5K free real စိအူ အမံၤလၢ real စိအူနီၤ, okay နီၤ, အဝဲန့ၣ် ပကကွၢ်ဒၣ်အသးဝံၤနီၤ, အဝဲန့ၣ် အကဲဒၣ် champion နီၤ လၢ Limbus Dance Hip Hop Contest 2021 န့ၣ် အဝဲမ့ၢ်ဝဲဒၣ် အဝဲ champion နီၤ, အဝဲမ့ၢ်ဝဲဒၣ် young man K3J နီၤ, အဝဲအဃိန့ၣ် ပကမၤတနံၤဘျီတနံၤဘျီ မ့ၢ်သ့န့ၣ် ပကမၤဒၣ် Limbus Dance Production Hip Hop Contest 2021, ခဲမုၢ်န့ၣ် Limbus Dance Production Hip Hop 2022 ဒီး ခဲမုၢ်န့ၣ် မ့ၢ်မၤသ့ ပကမၤဃုာ်ဒီး ပကမၤဃုာ်ဒီး trophy မး Daddy Stage နီၤ, ပကမၤဃုာ်ဒီး Daddy Stage မး, အဃိန့ၣ် you know ပကဲပှၤကညီပဘၣ် have a beat, you know, ပဘၣ် support our people, you know, ပဘၣ် support our people အဃိန့ၣ် အဝဲ ခဲအံၤန့ၣ် ပကကွၢ်နီၤ, ပကကွၢ်သကိးခဲနီၤ, အကစၢ်ဒ် content န့ၣ်ဒၣ် အအိၣ်လၢယကီၢ်ဘၣ် content ညါယဲၢ်, ပကွၢ်သကိးခဲနီၤ, ပကွၢ်သကိးခဲအံၤ okay, young man K3J ဖဲလဲၣ်, ဖဲလဲၣ်. Just woke up. သ့ၣ် ညါ just woke up ယကတဘၣ်ယၤ, အကစၢ်မ့ၢ်ကွၢ်ဒီး okay, မ့ၢ်အကစၢ်ကွၢ်မ့ၢ်ကွၢ်ဒီး မ့ၢ် comment လီၤဖဲ ပကအိၣ်ထီၣ်ဖဲမး, ပကအိၣ်ထီၣ်ဖဲနီၤ, အဝဲ ပကွၢ်သကိးနီၤ, အန့ၣ်ကဲဘၣ်လီၤဝဲသ့ၣ်, တသ့ၣ်ညါ မ့ၢ်ကွၢ်လၢဖံပူၤလီၤ, မၤလဲၣ်ထီၣ်, okay နီၤ ပကွၢ် K3G ခဲနီၤ, ပကွၢ် K3G နီၤ, K3G, K3G ပကွၢ်သးဝံၤနီၤ, အတၢ်သးကတီၢ်န့ၣ်မ့ၢ်ဒၣ် Momo, ဘၣ်န့ၣ်အဝဲဘၣ်တၢ်, အဝဲ beat န့ၣ်ကဲဒၣ် Joker beat နီၤ, okay, shout out to Joker, okay နီၤ, ပကကနၣ်သကိးနီၤ. Joker, Joker, Joker got that beat. Okay, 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 okay. ယမ့ၢ် K3G နီၤဝဲ, ယမ့ၢ် K3G. အဝဲ သ့ၣ်ကွၢ်န့ၣ် အဖျါအလဲၤဘံၣ်တၢ်ဘံၣ်တၢ်ကဲယၤ, လီၤလၢယ internet က့မ့ၢ်အဝဲအဒီသး ခီကွၢ်စၢ်နီၤ, အ internet အိၣ်တတိၢ် connection, okay နီၤ, try to plug it to your room and move closer to it. Okay, hold on. ပှၤ internet ဖးလိညါ, internet ဖးလိညါ, sorry, internet ဖးလိညါ, internet, I thought Breezy was, okay နီၤ, အဝဲ internet ဖးလိညါနီၤ, အဝဲ sorry နီၤ, internet ဖးလိညါ, ခဲသုကနၣ်ရှဲလဲၣ်, မ့ၢ်ကထီၣ်, ယဘၣ်မၢပှၤကညီပ့းကၢ်လီၤ internet အဝဲ ပ့းကၢ်လီၤ wifi တကဲး, internet န့ၣ်လၢ internet န့ၣ်လၢက့ၤလၢ, ယမ့ၢ် play သးဝံၤန့ၣ် မၤသးလၢ connection, connection န့ၣ်လၢ connection န့ၣ် ဖးလိညါ, နာ်က့သု တၢ်သးယံာ်ဒ် သုမ့ၢ်ဘၣ်သးကွၢ်မူနီၤဒီး သုကလဲၤကွၢ်က့ၤလၢ YouTube နီၤ, တၢ်သးလၢ YouTube အိၣ်လၢအဃိန့ၣ် ယအဲၣ်ဒိးတဲသုလီၤဝဲတၢ်သးတယံာ်န့ၣ်, အဝဲန့ၣ်ဒၣ် first place နီၤ, အကဲဒၣ် champion မး, အန့ၣ် first place, okay, အဝဲ okay, ခဲသုကနၣ်သီၣ်ရှဲလၢနီၤ, အဝဲန့ၣ် ယတဲသုနီၤ, အဝဲန့ၣ်မ့ၢ်ဝဲဒၣ် K3J နီၤ, ပှၤလၢန့ၢ်ဝဲဒၣ် first place, first place, first place, right? ယမ့ၢ် K3J, okay, သုထံၣ်ဝဲသးလၢန့ၣ်, တနီၤ, အဝဲန့ၣ်ဒၣ်တၢနီၤ, အကဲဒၣ် champion လၢအဝဲ, champion လၢအဝဲ, လၢ Livingston Production Hip Hop Contest 2021 န့ၣ် ကဲဝဲဒၣ် K3J နီၤ, အဝဲန့ၣ် က့ယဲၢ်ပီၤန့ၣ်, က့ယဲၢ်ပီၤန့ၣ် ကလဲၤလၢအအိၣ်နီၤ, အဃိန့ၣ် အဝဲ သုတဂၤတဂၤန့ၣ် အဝဲ သုတဂၤ သုခံဂၤန့ၣ် အဝဲ you know, သု share လီၤသးဝံၤလီၤ. Okay နီၤ, အဝဲန့ၣ် အဝဲသးတဲဒၣ်အဝဲ connect, အဝဲ connect အဝဲလၢ contact နီၤ, အဝဲ contact နီၤ, အဝဲယအိၣ်လၢအဝဲ, ယအိၣ်လၢသ့လၢအဝဲ ယပှၤ Okay နီၤ, အဝဲ contact နီၤ, အဝဲ ခဲန့ၣ် အဝဲ သုကဘၣ် ယဘၣ် share သုက့အဃိန့ၣ် ယမ့ၢ် K3J နီၤ, အဝဲဝံသးစူၤ နထဲလၢ message လၢ Livingston Production မ့ၢ်လၢ Instagram, Instagram ဒ် Instagram နီၤ, အပူၤနီၤ, okay နီၤ, အဝဲန့ၣ် okay နီၤ, အဝဲန့ၢ်ဝဲဒၣ် ယဲၢ်ပီၤနီၤ, အဝဲခဲန့ၣ် ပဘၣ် cheer ကဲမး, အဝဲ congratulation မး, congratulation, အဝဲကဲဒၣ် champion မး, champion, champion နီၤ, အဝဲ မ့ၢ်သ့ဘၣ်ယဘၣ်သးမၤန့ၢ်အီၤဒီး trophy ဖျၢၣ်ဒီး frame ဒ်သိးလၢအဝဲ trophy အဝဲ ဒဲပျါဒီးတၢ်သ့ၣ်နီၤ မ့မ့ၢ်ကွဲးလီၤဒီး Livingston Production နာ်က့ next year I will do for sure, you know. Okay နီၤ, အခဲန့ၣ် ပှၤလၢန့ၣ် ပှၤလၢကဲ champion နီၤ လၢအဝဲ 2021 Livingston Production Hip Hop Contest န့ၣ်မ့ၢ်ဝဲဒၣ် K3J, K3J, alright, K3J န့ၣ် အဝဲတၢ်သးဝံၣ်န့ၣ် အဝဲတၢ်သးဝံၣ်မုၢ်ကန့ၣ် တၢ်သးဝံၣ်အဖျၢၣ်သ့ၣ် နကနၣ်ဒီး အဝဲ အမုာ်ဘၣ်နမုာ်ဝဲတၢ်သးဝံၣ်အထဲသ့ၣ် ဒီးတၢ်သးဝံၣ်အဖျၢၣ်ဒီးအထဲန့ၣ် ဖးလဲၢ်ညါမး အဝဲလဲၤယီၤဖိဒီး beat သ့ၣ်ဖးမုာ်ညါအဃိန့ၣ် အဝဲန့ၣ်တၢ်န့ၣ်တဲပှၤကွၢ်ဒၣ်အဃိန့ၣ် အ fan သ့ၣ်အိၣ်အါယဲၢ် အတၢ်သးဝံၣ်န့ၣ် အတက့လၢပှၤ carry လံလီၤမး အဃိန့ၣ် ကနၣ် K3J နီၤ, congratulation, congratulation နီၤ bro, K3J, ခဲနီၤ, ခဲအံၤန့ၣ် ယကွၢ်စၢ် Breezy ဝဲ Breezy ဝဲမ့ၢ်အဝဲန့ၣ် Okay နီၤ, ခဲန့ၣ်တမံၤနီၤ အဝဲ Joker Beat တခီလၢအဝဲအတ့ဘံၣ်ဂၤန့ၣ် အဝဲတဲယၤမးတဲလၢ hey bro, အဝဲတဲ အဝဲမ့ၢ်တဲပှၤကိးဂၤဒဲးလၢအ support ဝဲသ့ၣ်မး တဲလၢအဝဲ I love you, I love all of them, and I love all my Karen music and people out there, and thank you for supporting, thank you, thanks bro, it will be much appreciated. အဝဲတဲလီၤ, အဝဲတဲသးအဲၣ်ဝဲဒၣ်သုကိးဂၤဒဲးလီၤ ပှၤလၢပှၤကညီဖိလၢအမၤတၢ် music သိးလၢတ့ဘံၣ်သ့ၣ်အသးဝံၣ်တၢ်သ့ၣ် မ့ၢ်ဒီးအဝဲ ပှၤလၢ support သ့ၣ်တဖၣ် ကိးဂၤဒဲး သုကိးဂၤဒဲးလီၤ တၢ်ဘျုးဒိၣ်မးလၢသု support သးလီၤမး အဃိန့ၣ် အဝဲတဲတၢ်ဘျုးဒိၣ်မးလီၤ Joker Beat နီၤ Joker Beat, okay, okay ဝဲဒီးယကကွၢ်စၢ်မ့ၢ် Breezy ဝဲမ့ၢ်အဝဲ အန့ၣ်ဒၣ် Breezy ဝဲ Breezy ဝဲ အဝဲသုကနၣ်သီရှဲလၢ် သုခဲန့ၣ်ရှဲလၢ်လၢ် Breezy ဝဲ ယကထဲသး message မ့ၢ်န့ၣ်ယၤ မ့ၢ်န့ၣ် ယကိးလၢ Instagram ဝဲန့ၣ်ဝဲလီၤ ကိး အမ့ၢ်ကိးဒၣ်ဖျါပီရှဲဝဲ ကဲလီၤလၢတမံၤဟဲမး အဃိန့ၣ် Breezy ဝဲန့ၣ် အဝဲန့ၣ်ခံမး Breezy ဝဲဒၣ်သးဝံၣ် you know, second place, အဝဲန့ၣ် second place နီၤ အဝဲန့ၣ် အဝဲမုာ် အဝဲမုာ်န့ၣ် အဝဲ အဝဲကွဲးဖဲဒီး လဲၣ် Hello Breezy. Sorry, it's not working. တန့ၣ်ဧါ Okay နီၤ ခီယကကိးလၢအဝဲ လၢလီၤဆီလၢ group ပူၤန့ၣ် Okay အဝဲကိးယၤလၢ အဝဲ လၢ Instagram ပူၤနီၤ လၢ Instagram ပူၤန့ၣ် ယမၤဘၣ် ယကပျးဒ်သိးယဲလီၤ Say less. ပျးဒ်သိးယဲလီၤနီၤ ဒီးတဖီလဲၣ် Hello. Hello. ခဲနီၤ Breezy ဝဲ Breezy ဝဲ သုဘၣ်သးထံၣ် Breezy ဝဲန့ၣ်အိၣ်လံ ဝဲအိၣ်ဃိဒီး TikTok. Go follow, go follow our Instagram. ဒီးဖီဒီး ခဲနီၤ အဝဲခဲပကွၢ်သကိးဒၣ်ဝဲ ပှၤန့ၢ်ခံနီၤ ပှၤန့ၢ်ခံအဝဲ ပှၤန့ၢ်ခံ ပှၤန့ၢ်ခံ ပှၤန့ၢ်ခံန့ၣ် ကဲဒၣ် Breezy ဝဲနီၤ Breezy ဝဲဒီး ပှၤ ယဆၢလၢအဝဲကွၢ်ကန့ၢ်မးနီၤ အနုာ်လီၤတန့ၢ်ဘၣ် ယသ့ၣ်ညါဘၣ် အဃိန့ၣ် ခဲပကနၣ်စၢ်သးဝံၣ်နီၤ ဝဲ internet ကၢ်မး ဆူမဲာ်ညါမး ယကမၤဆူၣ်လီၤ internet ကဲ internet ကၢ်လၢနီၤ internet ကၢ်လၢဒီးပှၤ သုထံၣ်ဧါ လၢန့ၣ် ပှၤန့ၢ်ခံလၢန့ၣ် လၢန့ၣ်ထံၣ်ဧါ Breezy ဝဲ Okay အဝဲကွဲးယၤလံ Hi. Hi. Okay, say hi to everyone. Hi, everybody. Hi, everybody. Okay နီၤ, okay နီၤ အဝဲ ပှၤကွၢ် ပှၤကွၢ်တန့ၢ်ဘၣ်လဲၣ်, ဟါ. Oh my God, တန့ၢ်ဘၣ်. ဘၣ်မနုၤဃိလဲၣ်, ဘၣ်မနုၤဃိလဲၣ် န့ၢ်ဘၣ်လီၤ. အဝဲ နနုာ်လီၤ phone န့ၣ် နဘၣ် I don't know. No, it's my Gmail. ဟါ. It's not that I forgot it. I didn't forget it. ယနုာ်လီၤတန့ၢ်ဘၣ်. နနုာ်န့ၢ်ဖဲမ့ၢ် အဝဲ န Facebook န connect Facebook ယၤ. My Facebook? မၤ connect Facebook မး. I did. အတမၤဘၣ်လီၤ. အတမၤ. Okay နီၤ မ့ၢ်ယဲ ခဲအံၤ ယက play နသးလီၤနီၤ. Okay. Okay, you ready? Ready, let's go, let's go. 'Cause you အဝဲ okay ဘၣ်ဒီး ယတဲနၤမး အဝဲ congratulations နီၤ. Congratulations. Congratulations အဝဲ နန့ၢ်ဝဲ second place မး you know. But first, we're gonna watch your video, okay? ပခဲပကွၢ်ဒီး Breezy အသးဝံၤနီၤ. Everybody လၢန့ၣ်ဘၣ် ခဏ second. Advertising on Google without ad protection? You have to try ClickCease. Every time a competitor or bot clicks on your ad, your advertising budget is wasted. Those competitors that click on your ads, we block them. Those bots you Okay. All right. ထံ ထံဘၣ်နၢ်ဟူ. ယပျးလၢပှၤကညီဂီၤ, ယပျးလၢပှၤကညီဂီၤ. ပှၤကညီကွၢ်နၤမး, ပှၤကညီကွၢ်နၤအဃိန့ၣ် ယပျးပှၤကညီ. ပှၤကညီကွၢ်နၤအဃိန့ၣ် ယပျးလၢမး. This a competition everybody's talking about. Well, I don't see anybody I can't body. I'm not cocky, I'm just confident. So say whoa, can take notes. It's only top three and I'm taking first. I'm 17, I may be young, but I'm who you should be worried about. That's my reflection that appears when you look in the mirror, talking about your fears. K1 TV's competition. You want my honest opinion about last season? This one's so whack, it got me saying, Target, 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 target. You haven't heard yet, I'm the youngest ကညီမုၣ် artist. မ့ၢ်လၢမုၢ်တံၤသီ I could body any track. It better with me if you sad to see you leaving in a body bag. You can't body somebody who bodies everybody. Looking for people who body me. No hope for you. အနီၢ်ဂၤဟဲန့ၣ် နလဲၤလၢကတဲကဒီး အသီတဘျီ ဘယ်သူမှမရှိဘူး. I don't have a ghost writer, I am the writer. I do this shit on my own, I'm self-made, I'm an original. You can approach me, I'm untouchable. Matter of fact, I'm unbeatable. I don't need a whole team, I got me, that's all I need. Can't nobody fuck with me, this is my world, I'm in control. I don't need no hooks, I made this pretty and short. My name is West, but this is what I go by. Capital B, capital R, double E, add the Z, plus the Y, yes, that's me, call me Breezy. Capital B, capital R, double E, add the Z, plus the Y, yes, that's me, call me Breezy. All right, all right, you heard it, you heard it. နဟူဧါ အဝဲတဲ capital ယလဲၣ်. Capital B, capital R. Okay, okay နီၤ အဝဲ ခဏ အဝဲ ယကမၢဝဲနက အဝဲမး တဲအစဲးမး မ့ၢ်ပှၤတဲယဲသးဒီးအါယအါမးနီၤ. ခဲနီၤ hello ခဲနီၤလံ Breezy West လံ Breezy West, Breezy West ထံ အဝဲပှၤကွၢ်လၢလၢပူၤလၢနထံ ပှၤ 200 ဘျဲၣ်ညါနီၤ. အဝဲန့ၣ် ယတတဲဘၣ်ဝဲ Breezy West န့ၣ် အဝဲ အတသးအံၤလၢယကယထံၣ်အီၤနီတဘျီဘၣ်. နာ်က့ အဝဲအစးထီၣ်မၤတသးအံၤလၢဟံၣ်ဒ်သ့ၣ်ညါဒံးဘၣ်မး. အဝဲန့ၣ် နတဲဘၣ်ကဲကသ့ယၤ နစးထီၣ်မၤတသးလၢ ဖးအံၤလၢ ပထံၣ်အီၤနီတဘျီဒီး တၢ်ခံသးဒီးလၢနထီၣ်လၢ YouTube ပူၤဒီး တဲလၢပှၤကညီကျိာ်န့ၣ် တဲလၢကျိာ် တဲလၢကျိာ်တဲ. Well, I started. Okay. Okay. တဲဒၣ်မ့ၢ်ဒိၣ် တဲဒၣ်မ့ၢ်ဒိၣ်နီၤ တဲဒၣ်မ့ၢ်ဒိၣ်ဘၣ်နၢ်ဟူယဲ တဲဒၣ်မ့ၢ်ဒိၣ်န့ၣ်. You can't hear me? အဝဲယအဲၣ်ဒိးလၢ computer နၢ်ဟူဝဲမး. Okay, တဲဒံး တဲဒံး. I started music a long time ago, like probably ever since like I started feeling pain and stuff. I didn't like talking to people about it, so I wrote it in a book. I write out all my feelings and put it into a song, 'cause that's how, like, that's the only way, like, I could let everything I bottled inside out. You know what I mean? Yeah. Okay. So I started a long time ago. I didn't post it, I didn't publish anything because, like, it was out of my You know, ယကတဲလီၤမံၤမး အဝဲ ဖဲလၢအဝဲယ draw လီၤ အဝဲဒၣ်ယ draw လီၤနသးဝံၤမး အဝဲယပာ်လီၤနသးဝံၤလီၢ်ခံန့ၣ် you know, like every, like most of people like go crazy, like damn, like I think like everybody talking about you, know, I feel like damn, like oh then you kill, you killing, you know, you kill this game, you know. You know ယဆိကမိၣ်ခီၣ်ထံးလၢ ယဆိကမိၣ်ခီၣ်ထံးလၢနကန့ၢ်တဲမး you know, but I, you know, but I stay, you know, ပှၤမ့ၢ် choose ဒ် ပှၤမ့ၢ် choose မး like I will give you a first place for sure. Well, I was in first for like 4 weeks. Yeah, right, right. Yeah, but you know, you still got second place, you know. This is good. Your first time though, you know. လီၢ်ခံ လီၢ်ခံနမ့ၢ်သးအါထီၣ်န့ၣ် ဘၣ်သ့ၣ်ပှၤညီ you know, people will get to know more. အခိၣ်ခဲန့ၣ် အဝဲ နစးထီၣ်မၤတသးအသီအိၣ်ယၤဒ်လၢနကပာ်လီၤလၢနကစၢ် channel ပူၤန့ၣ် တၢ်သးဝံၣ် ပကွဲးအိၣ်ဒီဒူၣ်ဒီးထၢလၢ phone full ဒီး storage လီၤ, like my storage full. I write in books and stuff. I wrote something new like just the other day 'cause I was feeling it. So that's good, that's good. So တၢ်သံကွၢ်တမံၤမး ယနၢ်ဟူလၢအဝဲ နကမၤတွဲသးဝဲဒီး M plus D U မ့ၢ်ဧါ? မ့ၢ်ဧါ? Okay. I think this အဝဲတၢ်သးယံၤဒ် will be fire. You and M plus for sure. So I want to say like congratulations, okay? Congratulations, okay. You got second place, so make sure you send me like your first name and last name. You can send that to me, you know. Hold on, let me show you money, okay? This is $300, okay? $300, okay? But you know, အဝဲ ကစၢ်နာ်က့ ဘၣ်လီၤ you know, next time we will do better, okay? But I appreciate it, okay? Appreciate it. Like နတၢ်သးဝံၣ်ဒ် ယအဲၣ်ဒိးတဲနၤမး လၢပှၤကညီဖိကျါဒ် you know, like you take over Karen female artist, artist, like I mean, like a Cardi B, you know, like Cardi B. People thought you like a Cardi B star. လၢပှၤကညီမုၣ်လၢအရူညါကလီၤဝါသ့ၣ်လၢ I step on you, you know, I really like it. Yeah, ယထံၣ်လၢ okay တၢ်သးယံၤနတဲတခါမး လၢဘၣ်ဃးလၢနတဲလၢ K1 TV န့ၣ် အခီပညီနပာ်အံၤလဲၣ် တဲစဲးဘၣ်ထံၣ် It was about the last competition that Karen Number One TV held, like the hip hop competition. I'm just saying, like, the people that entered the contest is not like that good, you know? Ah, okay, okay, I see. Yeah, yeah, damn right. I like that, I like that, I like that, yeah. I like that. So, okay. So, you know, I really hope that like you can join the live stream, but you know, maybe next time. Okay? Next time. Yeah. But anyway, congratulations, okay? Now, you wanna say something to your fan? Thank you for all the love and support. I did not know you guys would watch it that many times. What the, like, a minute and 40 something seconds, and you guys watch it over like 40,000 times, and I'm just, I was shook. I did not think I would blow up like that, but thank you for watching it and everything. I don't know. That was all. Okay, okay, အဝဲ okay, okay. All right, thank you so much, now. Well, I appreciate it, okay? See you later, okay? Bye. All right, အဝဲန့ၣ် ဘၣ်ဃးတၢ်ပြၢဘျီယဲနီၤ, အဝဲ ယထံၣ်ပှၤကညီကွၢ်တၢ်ဒိၣ် ပှၤကညီကွၢ် 200 ဘျဲၣ်ညါအဃိန့ၣ်, okay, အဃိန့ၣ် ခါဆူညါန့ၣ် အဝဲ ယကမၤထီၣ်ဒံးမး ဘၣ်ဃးလၢတၢ်ပြၢယံမး, အဝဲ လၢယၤန့ၣ် ဘၣ်ဃးယကဲး အါတက့ၢ်ယကဲးလၢသူၣ်ဝံၣ်သးဆၢဘၣ်ဒံးဧါ, ယကဲးလၢသူၣ်ဝံၣ်သးဆၢဘၣ်အဃိန့ၣ် အဝဲ ယဘၣ်သးလၢအဝဲပှၤကညီသးစၢ်ဒံးဧါ, နာ်က့ တမံၤမ့ၢ် ဖဲလၢတၢ်ပြၢခါန့ၣ် တၢ်ပြၢခါန့ၣ် ယကွၢ် လၢယကပျးနၤခါနီၤ, လၢတၢ်ပြၢပူၤန့ၣ် ယထံၣ်ပှၤသးလၢ ပှၤသးဝဲဒၣ်န့ၣ် အဝဲ ယကဲးအိၣ်ဘျုးဂၤညါမး, ဒ်သိး ဖိသၣ်အီစံန့ၣ် အံခ့စီလီစီန့ၣ်, အံခ့စီလီစီတဲ, ဖိသၣ်အီစံန့ၣ်, ဖိသၣ်အီစံကဲကလံၤဒ်သိး Aboriginal န့ၣ်, ထံၣ်ဧါ, အဝဲ ခဏ သ့ထံၣ်လၢတၢ်ပြၢ contest ဘျီညါန့ၣ် အဝဲ ယကဲး တၢ်သးဒီဒိၣ်ညါမး ထံၣ် အဝဲ contest 52 သ့ၣ် ဖးမုာ်ညါ, ဝံၤဒီး တၢ်ကျါန့ၣ် အကဲ အဝဲသ့ၣ် ယကဲးလီၤမး, ဝံၤဒီး အပိာ်မုၣ်သးတဂၤ, တၢ်တဂၤယဲ, တၢ်တဂၤယဲဖးကဲညါ, တၢ်ပိာ်မုၣ်ဂၤ တၢ်မ့ၢ်ဖိသၣ်ဂ့ၤ ဒိၣ်အသီဆိကမိၣ်. Today I have like four friends of mine that are gonna be here for the big reveal, and honestly, I can't wait to show the အဃိန့ၣ် ယတဲအဝဲ ယတဲမး တၢ်သးယဖးကမံၤမး, တၢ်ယဖးမံၤဧါ. အဝဲ ယသ့ၣ်ညါလၢ internet ဝဲအကသီၣ် slow အဃိ တၢ်ပိာ်မုၣ်တဂၤယသးဒီး ယဖးကဲညါနီၤ အဝဲ ယအဲၣ်ဒိးလၢအဝဲ ယအဲၣ်ဒိးလၢအဝဲ ယအဲၣ်ဒိးလၢအကစၢ်မုၣ်ကွၢ်မး ယအဲၣ်ဒိးလၢအဝဲ က keep up ထီၣ်မးနီၤဝဲ က keep အဝဲက keep ဝဲဒၣ် you know ဖးကဲညါ. အဃိန့ၣ် လၢတၢ်ပြၢတဘျီန့ၣ် ပှၤန့ၣ်တဲန့ၣ်မ့ၢ်ဝဲဒၣ် MJZ နီၤ, ပှၤန့ၣ်တဲ MJZ, ပှၤန့ၣ်သၢန့ၣ် MJZ နီၤ, ပှၤန့ၣ်ခံန့ၣ်ကဲဝဲဒၣ် Breezy West, ဘၣ်န့ၣ် ပှၤန့ၣ်သၢန့ၣ်မ့ၢ်ဝဲဒၣ် ပှၤန့ၣ်တၢန့ၣ်မ့ၢ်ဝဲဒၣ် K3G နီၤ, အကစၢ်ကွၢ်ယၤ အကစၢ်ကွၢ်ယၤသ့ၣ်ညါနီၤ, အဝဲယအဲၣ်ဒိးစံးဘျုးအသုကိးဒဲးလီၤ ပှၤလၢအနုာ်လီၤတၢ်ပြၢမးနီၤ, ယသးခုဒိၣ်ဘၣ်လၢသုနုာ်လီၤတၢ်ပြၢမး, အခီၣ်ထံးယမၤတၢ်န့ၣ် ဆိကမိၣ်လၢပှၤတနုာ်လီၤနီတဂၤဘၣ် နာ်က့ နာ်က့န့ၣ် အဝဲယကွၢ် ယပာ်လီၤ ပှၤဟဲထီၣ်တဂၤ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  ဝဲ ပှၤဟဲထီၣ်တဂၤတဂၤဒီး ယကွၢ် တၢ်သးဂ့ၤသ့ၣ်တဖၣ်လၢ အသီယၤမး ဒ်သိးလၢနတဲ ဘၣ်ဒီး တမံၤမံၤန့ၣ် အဝဲ ဘၣ်ယ contact လၢအဝဲ Joker Beat ဘၣ်န့ၣ်ကဲဒၣ် Rishi Record နီၤ ကဲပှၤကညီခံလီၤနီၤ အဝဲ ဘၣ်ယ အဝဲသ့ၣ်ယသးခုဒိၣ်မးလၢအဝဲသ့ၣ်မၤသကိးဒီးယၤနီၤ မၤသကိးဒီးယၤလီၤ အဟ့ၣ်လီၤပာ်ယၤအ beat လၢတၢ်ပြၢတဘျီညါအံၤနီၤ ယဖးအဝဲ ယစံးဘျုးဖးဒိၣ်ယၤ Joker Beat လၢ Joker Beat န့ၣ် အဝဲကဲပှၤကညီလီၤနီၤ အဝဲ အကစၢ်န့ၣ် အိၣ်မဟးဘိလီၤ ဝဲတဟါညါနီၤ ယကမၢဟဲဖံးမး နာ်က့ဒီး အဝဲ ဟဲတချုးဘၣ်တၢ်မၤအဃိန့ၣ် အဃိန့ၣ် ယအဲၣ်ဒိးစံးဘျုးဒိၣ်မးလီၤ Joker Beat နီၤ ဘၣ်ဒီး Rishi Record န့ၣ်နီၤ အဝဲနမ့ၢ်ကစၢ်မုၣ်ကွၢ် ဝဲတၢ်ဘျုးဒိၣ်မးလီၤ shout out to Rishi Record နီၤ အဝဲ Okay bro လၢခံန့ၣ် အဝဲ okay နီၤ အဝဲန့ၣ် do more contest okay အဝဲ contest တခါန့ၣ် contest တခါန့ၣ် ယကမၤဝဲဒၣ်တနံၤတဘျီနီၤ တနံၤတဘျီနီၤ အဝဲခါဆူညါန့ၣ် ယတၢ်တိာ်တၢ်မုၢ်လီၤဒ်သိးလၢ ယကမၤဃုာ်န့ၣ်ဒီးအဝဲ ယကမၤခိၣ်ဖး manager န့ၣ်က့ ယကမၤဃုာ်န့ၣ် တၢ်ပနီၣ်တခါဒ်သိးလၢအဝဲ ဘၣ်ဃးလၢ ခိၣ်ဖးအဝါမး ဒ်သိးတၢ်ပနီၣ်တၢ်လၤကပီၤတခါမး ဒ်သိးလၢ ခါဆူညါန့ၣ် တၢ်စံၣ်စိၤတဲစိၤတ့ၢ်မး ဒ်သိးလၢ okay အမ့ၢ်သးပှၢ်န့ၣ်က့ အလၢညါကဲတၢ်ပြၢဘၣ်ယန့ၣ် တဲခံသၢယန့ၣ်မး အဃိန့ၣ် ယအဲၣ်ဒိးအဝဲ ယအဲၣ်ဒိးလၢအဝဲ အိၣ်ဃုာ်ဒီးတၢ်ပနီၣ်တမံၤမံၤမး အိၣ်ဃုာ်ဒီးတၢ်ပနီၣ်တမံၤမံၤအဃိန့ၣ် အဝဲ ယတၢ်တိာ်တၢ်မုၢ်လၢ်အိၣ်မးတနံၤတဘျီနီၤ ဘၣ်ဒီး တကးဒံးဘၣ်အဝဲ ကဘၣ်လၢ next ကဘၣ်လၢ next January မးနီၤ အဝဲ ပအိၣ်လၢကီၢ်ချၢကၢ် လၢကီၢ်ချၢဒ်သိးလၢတၢ်ကီတၢ်ခဲအိၣ်အံၤမး ဒ်သိးလၢ နာ်က့ဒီးပဂုာ်ကျဲးစၢးလၢ ဒ်သိးလၢပပှၤ new generation လၢပှၤသးထီၣ်သီတဂၤမး ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါအီၤ ဒီး နီၢ်ကီၢ်ဒ် တၢ်ပြၢခဲအံၤန့ၣ် ယဘၣ်သးလၢပပြၢဒီဒူၣ်မး အန့ၣ် အဝဲန့ၣ် မ့ၢ်သ့မ့ၢ်ဘၣ်န့ၣ် နီၢ်ကီၢ်ပဝဲပှၤကညီန့ၣ် အဝဲ ပကြၢးအိၣ်ဒီးတၢ်ရဲၣ်တၢ်ကျဲၤယံမး အါထီၣ်မး ဒ်သိးလၢ ခါဆူညါသ့ၣ် ပကြၢးအိၣ်ဒီးဒ်သိးလၢ တၢ်ရဲၣ်တၢ်ကျဲၤလၢဒ်သိးလၢ ပဃုထီၣ်ဒ်သိးပှၤကညီသ့ၣ် အဝဲ rapper the best rapper သ့ၣ်မး နာ်က့ ခဲဒ် ပမၤတန့ၢ်ဒံးဘၣ် အဝဲဒ်သိးလၢ state ဒ်သိးလၢပထံပကီၢ်သ့ၣ်တအိၣ်ယွၤဒ်ဒီး ပတၢ်ဟဲနုာ်သ့ၣ်ကါဒ်န့ၣ် အဃိန့ၣ် နာ်က့ခါဆူညါဒီး you know, we will try, you know. အဃိန့ၣ် အဝဲဘၣ်ဃးလၢတၢ်ပြၢတဘျီညါအံၤန့ၣ် အဝဲပှၤန့ၣ်တၢ်ခံသၢန့ၣ်ဝံၤလံနီၤ ဘၣ်ဒီး အနီၢ်ကီၢ်န့ၣ် ယအဲၣ်ဒိးဃုထၢဒီး top 10 မး တၢ်ယကဲပှၤကညီပတၢ်သးဒီဒူၣ်ညါ ဘၣ်ဆၣ်သနာ်က့ အဝဲ ကလဲၣ် တၢ်ပမၤန့ၢ်လၢခိၣ်ဘၣ်သၢလီၤ အဃိန့ၣ် ပကမၤဆိခိၣ်ဘၣ်သၢနီၤ ခါဆူညါတဘျီ ခါဆူညါတဘျီ ပကမၤလၢ Zoom ဆိ ယကမၤလၢအဝဲ အဂၤတခါမး ယကမၤလၢအဝဲ professional အဝဲ အ live stream တခါမး တၢ်တခါအံၤန့ၣ် အဝဲမၤသးလၢ အဝဲ အလဲၤဘုထုးဘုထါအလၢတၢ် တရှဲအံၤမး အဃိန့ၣ် ခါဆူညါပကမၤလၢ internet clear တခါ ဘၣ်ကမၤစ့ၢ်ကီးလၢအဝဲ ကလဲၣ် အဝဲလၢ ပကမၤဂ့ၤထီၣ်လၢကၠီလီၤမး အဃိန့ၣ် အဃိပစံးဘျုးသုကိးဂၤဒဲးလီၤ လၢယအဲၣ်ဒိးပျးသုမး အဝဲ အဲၣ်ဒိးပျးသုဘၣ်ဃးလၢ ဘၣ်ဃးလၢတၢ်ပြၢဘျီန့ၣ် ပှၤကညီကွၢ် ပှၤကညီကွၢ် ဒ်သိး ယအဲၣ်ဒိးတဲတၢ်တခါခါမးတၢ် ဒ်သိးလၢ သုကွၢ်လံတၢ် ကွၢ်ဖျါယၤ ဒ်သိးလၢ ဖိသၣ်အိၣ်မဟါသ့ၣ် တၢ်သးအိၣ်ဖဲယုၢ်ယဲ ပှၤကွၢ် 7000 တလါတဆိမး တၢ်သး အဃိန့ၣ် သုစးထီၣ်သီန့ၣ် အဝဲကလဲၤယဲလီၤမး okay အိၣ်ဒ့မုၣ်ဖိသၣ်တခံန့ၣ် အဝဲမံၤလၢ Sandy you are not deserve my love တၢ်ကဲအိၣ်ထွဲခံညါမး ဖးဂ့ၤညါမး ခံဂ့ၤညါ ဖးဂ့ၤညါခံ ဘိၣ်သးလၢယိၤကီၢ်သ့ၣ်န့ၣ်ဒီး ဖးဂ့ၤညါ နာ်က့ ပၢ် နီၢ်ကီၢ်ဒီး ယမၤစၢၤမ့ၢ်သ့ ယဘၣ်သးမၢဒိၣ်ဒီးမူဂ့ၤနာ်က့ပှၤ ဖိသၣ်လံနကနၣ်က့ အဝဲလံ ဝဲဒၣ်လၢအံၤ bless ရှိဒ်နာ်က့ကနၣ်တၢ် တၢ်ကနၣ်လၢလီၤအံၤ ယဘၣ်သးဟ့ၣ်အီၤ ခိၣ်ဖးကိးဂၤဒဲးလီၤမ့ၢ်သ့မ့ၢ်ဘၣ်န့ၣ် နာ်က့ နာ်က့ပှၤ ဆူမဲာ်ညါဒီး ဂုာ်ကျဲးစၢးအါထီၣ်ဒီး အဝဲပှၤကွၢ်မ့ၢ်အါဒီးသုကန့ၢ်ခိၣ်ဖးလီၤနီၤ. လါအဲၣ်မိၢ်နာ်က့ တၢ်ကနၣ်ယဲ 27 အနံၣ်ညါ 27 က့ညါမး နဝါမးလီၤတစိဘၣ် ဖးဂ့ၤညါ ဖးဂ့ၤညါ ဘီ ခရိန့ၣ်တၢ်ဂ့ၤဂ့ၤညါ တၢ်တမုာ်ယဲ စိဘၣ် ထူသ့ၣ်စိယွၤ ပှၤအသုမၤဂ့ၤကိးဒဲးလီၤတၢ် လၢအဝဲအိၣ်တဂၤဒ်လဲၣ် လၢ Victoria ထီၣ်က့ၤကနၣ်ယသးယု ကနၣ်လီၤ အဝဲဒၣ် view ဖးဂ့ၤညါ 19 က့ညါတၢ် ဘီဒီးအဝဲတကးဒံးဘၣ် Fire Agent က့ အဝဲတၢ်သးထီၣ်ဖးယံာ်မး ယဆိ Fire Agent န့ၣ် အမ့ၢ်အတၢ်သးယံာ်န့ၣ် အဝဲမ့ၢ်သးလၢ style လၢ ခဲကဲန့ၣ် ဖးဂ့ၤညါမး ထဲက့ၤတစိဘၣ် လံ ဖိသၣ်အီစံတၢ် အံၤခဲလီၤစးတၢ်သးယံာ်ဖးကဲညါ ပှၤတၢ်သးယံာ်ဖးကနၣ်ဖးမုာ်ညါ ဖးမုာ်ညါ ဘၣ်စဲးက့ၤဖးဒိၣ်နီၣ်ဖးမုာ်ညါ ဖးကဲညါ ခီဒီးအဝဲဟဲက့ၤတၢ်ဝဲယပှၤကွၢ်ပျီရှဲအီၤ ဘၣ်ဒီး ကဲလၢ ပှၤကညီတၢ်သးဒီဒူၣ်ညါမး ဒီဒူၣ်ညါ ဘၣ်ဒီး စးကဲတမ့ၢ်တပြၢ စးကဲတမ့ၢ်တပြၢ ဒီးအဝဲယတဲသ့မး အဃိန့ၣ် အဝဲ ဖးဂ့ၤညါမး အဝဲ ဘၣ်ဃးတၢ်ပြၢဘျီညါအံၤ အဝဲ သုမၤဖးဂ့ၤညါ အဃိန့ၣ် သုမၤဖးဂ့ၤညါ ယဖးကဲညါနီၤ ဘၣ်ဃးတၢ်ပြၢဘျီညါ အဃိန့ၣ် ယအဲၣ်ဒိးတဲသုမး အဝဲ တၢ်ဘျုးဒိၣ်မးလၢသု support ဝဲဒၣ်တၢ်ပြၢဘျီညါနီၤ အဝဲဒ်သိးလၢယပာ်လီၤ YouTube သ့ၣ်ထံၣ် အဝဲ ပှၤန့ၣ်တဲခံသ့သ့သ့ယါဒီး OK ယကပျးသု အန့ၣ်တဲဂီၤလံ တၢန့ၣ်အကဲ တၢန့ၣ်အကဲဝဲဒၣ် K3J နီၤ K3J လံ K3J အဝဲန့ၣ်ဝဲဒၣ် 68,000 နီၤ 68,000 မ့ၢ်ဧါ မ့မ့ၢ်လၢခံန့ၣ် ကဲဒၣ် Brazil ဝဲ Brazil ဝဲလံ 48,000 ညါ ဆိဘၣ်တမါ တလါ လၢပှၤန့ၣ်သၢန့ၣ်ဝဲဒၣ် MJZ MJZ အသးယံၤ ပှၤယကနၣ်ဖးမုာ်ယါ MJZ အသးယံၤ အဝဲန့ၣ် 44K တလါ န့ၣ်အပာ်ပလီၢ်ခံတယံၤ ပမ့ၢ်ပာ်ထီၣ်အလါထီၣ်ဒီး ကဖးဂ့ၤညါမး ဘၣ်ယထံၣ်ပှၤသးတၢ်ဖိ ပှၤသးတၢ်ဖဲန့ၣ် သုသးဖဲန့ၣ်ဂ့ၤကိးဂၤဒဲးလီၤမး ယကဲမး ကဲသးလၢ အဝဲသ့ၣ်နၤသု ပှၤတဲ နက့ယထံၣ်လၢပှၤနီၢ် comment ဆါသုအိၣ်မး အဝဲ ဘၣ်ဃးလၢတၢ်မူတဘျီအံၤ ပှၤ comment ဆါသုအိၣ် ပှၤ comment ဆါသုအိၣ်နာ်က့ အဝဲ တယံာ်လၢတဘၣ်သးဆံးတဂ့ၤနီၤ အဝဲ ခါဆူညါန့ၣ် ယမ့ၢ်ဝဲဒၣ်ပြၢန့ၣ် ယဆၢမုၢ်လၢ်လၢသုကပြၢန့ၣ်မး ဝံၤဒ်န့ၣ် ဘျီဃီန့ၣ် ပှၤလၢတဲဆါသုဘူးနာ်က့ဒီး သုကဘၣ်ဟံးန့ၢ်မး ဟံးန့ၢ် OK ဘျီဃီ ပှၤမ့ၢ်တဲလၢနတဂ့ၤက့န့ၣ် အဝဲ နသ့ၣ်ညါနဘီဘၣ်ကညီမး ပှၤညီဒ်ပှၤ complain လၢမူန့ၣ် နဘီက့ၤနသးညီအဃိန့ၣ် အဃိန့ၣ် ယအဲၣ်ဒိးတဲသု keep it up ယလိၤ OK အဃိန့ၣ် အဝဲ thank you everybody OK bro အဲၣ်ဒိးတဲမံၤဒၣ် တဲမံၤ အဲၣ်ဒိးတဲလၢ ကဲသိး ပှၤမၤတၢ်သးဝံၣ်ဒိၣ်န့ၣ် ကဲသိးမၤအါထီၣ်တၢ်သးဝံၣ်မး တၢ်သးဝံၣ်မၤအါထီၣ်န့ၣ် မုာ်နီၢ်လီၤ တၢ်သးဝံၣ်န့ၣ် ဘၣ်လဲၤတပတီၢ်ဝံၤတပတီၢ်မး တၢ်သးဝံၣ်န့ၣ် ဘၣ်လဲၤကပှဲၤကပှဲၤဘၣ်နီတမံၤဘၣ် လိၣ်သးဆ့နီၤမး တနၢၤနၤသ့ၣ် တၢ်သးဝံၣ်န့ၣ်မုာ်ခဲလၢာ်လီၤ တလိၣ် give up ဘၣ်မး ဂုာ်ကျဲးစၢးအါထီၣ်န့ၣ် ဂ့ၤထီၣ်လီၤမး ဝဲမၤတၢ်သးဝံၣ်သ့ၣ် ပှၤတဲနၤဝဲအိၣ်ဒီးဒိၣ်လီၤန့ၣ် သ့ၣ်ပတခဲဘၣ်မး လိၣ်ခဲဘၣ်မး တဲနၤ ဝဲလၢဘၣ်မၤဂ့ၤထီၣ်က့ၤဒီးယလီၤ နဂၤ အဝဲ ဒ်သိးပမၤတၢ်သးဝံၣ်န့ၣ် အဝဲ တၢ်သးဝံၣ်န့ၣ် လၢကပီၤတယုၢ်ယုၢ်မး ကပီၤတယုၢ်ဒ် သုဘၣ် take time မး ဒ်သိးအဝဲ လၢဒ်သိးတဲတဲသ့ၣ်တဲယၤမး ဒ်သိးဘၣ် take time မး ဒ်သိးအဝဲတဲယၤလၢ တၢ်သးတယုၢ်ဃီမးလၢ သးပှၢ်တၢ်ရူၤန့ၣ် အတံာ်တာ်ဒီနံၤညါမး ဒ်သိးအမၢခဲလၢတ့ၢ်နၤဘ့ၣ်န့ၣ် ဒ်သိးအဝဲ ကတံာ်တာ်ခံလၢသးလၢ တၢ်ကနၣ်တဝီတမုာ်ဘၣ် ခံဝီတမုာ်ဘၣ် အဃိန့ၣ် တၢ်သးလၢတယုၢ်ကပီၤဂီၢ်န့ၣ် အဝဲ တံာ်တာ်ဖးညါအဃိန့ၣ် သုမ့ၢ်မၤတၢ်သးလၢခံန့ၣ် အဝဲ သုဘၣ် take time နီၤ သုဘၣ် take time ဒ်သိးလၢဟံးတၢ်ဆၢကတီၢ် တၢ်သးဝံၣ်အဖျၢၣ်န့ၣ် သုကွဲးမ့ၢ်ယိၣ်နာ်က့ ဘၣ်ကွၢ်လၢပှၤကညီကနၣ်အီၤ ဒ်သိးလၢအမ့ၢ်ထုးန့ၢ်ထုးသး တၢ်သးဝံၣ်ဖျၢၣ်မ့ၢ်ယိၣ်နာ်က့ ဒ်သိးသးပှၢ်တၢ်ရူၤရူၤန့ၣ် style ယန့ၣ်မး အဃိန့ၣ် အဝဲ တၢ်သးဝံၣ်န့ၣ် take time မး အဃိ take time မ့တမုာ်ကွဲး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  တယုၢ်မ့ၢ်တံာ်တာ်ဒီနံၤဘၣ်လီၤမး တယုၢ်မ့ၢ်တံာ်တာ်ဒီနံၤ ပှၤမ့ၢ် view လၢ million န့ၣ် အဝဲနဒွးကဲလီၤမး အဃိန့ၣ် အဝဲ ယတဲလီၤန့ၣ်က့ ယခဲန့ၣ် ယတမၤသးယၤဖးယံာ်လံဘၣ် ယတၢ်သးဝံၣ်တချုးဒီးတချုးတဒါလၢၤဘၣ်အဃိန့ၣ် နာ်က့ ဒၣ်ကဲဒ်ယမၤတၢ်သးဝံၣ်တဖျၢၣ်နာ်က့ ယဒိး support လီၤန့ၣ် ပှၤလၢဖိဒံဖိသၣ်ထီၣ်သီသ့ၣ်တဖၣ်မး အဃိန့ၣ် အဃိယဒိးတဲပှဲၤလီၤမး အဃိန့ၣ် ဆိကမိၣ်ဒ် I just wanna say congratulations everyone, stay positive, never give up. ခဲန့ၣ် တၢ်ဘျုးကိးဂၤဒဲးလၢသု သုကွၢ်ယၤ လၢပလၢ်တဘျီညါအံၤ, အဃိန့ၣ် ခါဆူညါပကမၤဂ့ၤဒီးပလၢ်ယဲမး အမၤသးလၢ internet connection တပၢ်ဂ့ၤဘၣ်အဃိန့ၣ် အဝဲ အဃိန့ၣ် စ့ခါန့ၣ် ပဘၣ်ဆှၢက့ၤနီၤ. အဃိန့ၣ် ပှၤန့ၣ်တၢခံသၢ Congratulations. တၢခံသၢအစ့န့ၣ် ဝံသးစူၤအဝဲ ဝံသးစူၤအဝဲတဟါနီၤ အဝဲဟဲဆဲးကျိးယၤဝဲ ယကဆှၢန့ၢ်သုက့ၤ မ့ၢ်ဒ်အဝဲ မ့တမ့ၢ်ဘၣ်ဒ်အဝဲ ယဆှၢသုတဘၣ်ယံၤဘၣ်အဃိန့ၣ် ဆှၢသုတဘၣ်ဒ်အိၣ်လၢဘၣ် ဘၣ်ဖုၣ်လၢက့ၤ ဘၣ်တဲလိာ်ကဲလီၤ လၢက့ၤအဝဲ ပှၤန့ၣ်တၢန့ၣ် ပှၤန့ၣ်တၢန့ၣ်မ့ၢ်ဒၣ် K3G နီၤ. K3G န့ၣ် န့ၢ်ဘၣ်ဝဲဒၣ်ယဲၢ်ပီၤနီၤ ယဲၢ်ပီၤ okay ယဲၢ်ပီၤ okay 500 အဃိန့ၣ် သုမ့ၢ် ယဲၢ်ပီၤနီၤ လၢယိၤကီၢ်ကန့ၢ် 10000 ညါနီၤ 10000 အဃိန့ၣ် ပာ်တၢ်မံၤ 10000 မ့ၢ် သူအသ့တမံၤမး အဝဲမ့မ့ၢ်လၢ ပှၤန့ၣ်ခံန့ၣ် Breezy ဝဲနီၤ Breezy West အဝဲန့ၣ် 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 300 300 န့ၣ် နလၢယိၤကီၢ်ဒီး နလၢအမဲရကၤကီၢ်ဒီး အမဲရကၤကီၢ်ဒီး နလဲၤ ကန့ၢ်အခီၣ်ဘံဖိတခိၣ်ခံခိၣ်န့ၣ် Nike ဖိကဒုဒါ Hollister ကဒုဒါန့ၣ် မ့မ့ၢ်လၢပှၤန့ၣ်ခံန့ၣ် MJZ နီၤ MJZ န့ၣ် ယိၤကီၢ်ဒီး ခံပီၤလၢကန့ၢ် ဃုမၢဘူန့ၣ်ညါမး စ့ပှ့ၤမုၢ်ထီၣ်ဃုမၢန့ၣ် အဃိန့ၣ် ဃုမၢန့ၣ် မ့ၢ်လဲၤမၤ studio န့ၣ် ကလၢာ်ဝဲန့ၣ် တဘၣ်ခံဘၣ် တၢ်သးကန့ၢ်ခံယုာ်ဒံး တၢ်သးမ့ၢ်ဒ်ယခံယုာ်သးယုာ်ဒံး အဃိန့ၣ် အဃိန့ၣ် ယအဲၣ်ဒိးတဲ everybody ယအဲၣ်ဒိးတဲ လၢလၢခံဒီးနီၤ ယအဲၣ်ဒိးတဲပှၤလၢပှၤကိးဂၤဒဲးလၢ အနုာ်လီၤပြၢနီၤ ယအဲၣ်ဒိးတဲသုအဝဲ congratulations everybody နီၤ everybody is winner okay ပှၤကိးဂၤဒဲးမၤနၢၤတၢ်လီၤ နဂ့ၤမ့ၢ်အရှုံးမ့ၢ်ဂ့ၤ အဝဲ ယသးခုဒိၣ်မးလၢသုပြၢတၢ်ပြၢတဘျီညါအဃိန့ၣ် တၢ်ဘျုးဒိၣ်မးလီၤ ဘၣ်တကးဒံးဘၣ် အဝဲခါဆူညါန့ၣ် ခါဆူညါန့ၣ် ယကမၤဟးထီၣ် contest န့ၣ်မး contest ခါန့ၣ် ယအဲၣ်ဒိးမၤဒ်သိးလၢ တနံၤတဘျီမး တနံၤတဘျီ ယအဲၣ်ဒိးသးမၤဒ်လၢ ဒ်သိး ခဲန့ၣ် 2021 နီၤ ပှၤလၢအကဲ champion န့ၣ် မ့ၢ်ဝဲဒၣ် အဝဲ ကဲဒၣ် K3G နီၤ ပှၤလၢန့ၣ်ခံန့ၣ်မ့ၢ် Breezy ဝဲ ဒ်သိးလၢ ပှၤန့ၣ်သၢန့ၣ်မ့ၢ်ဝဲဒၣ် MJZ နီၤ လၢ 2022 န့ၣ် ပကမၤ reward နီၤ ပအဲၣ်ဒိးမၤကိးမုၢ်နံၤလီၤ အဃိန့ၣ် မ့ၢ် 2022 န့ၣ် ပကမၤဂ့ၤထီၣ်တက့ၢ် ဒ်သိးပကမၤဝဲ ဃုာ်ဒီးဒဲးသ့ၣ်နီၤသ့ၣ်မး ဘၣ်ဒီး ဘၣ်သ့ၣ်ပကဘၣ်ကွၢ်တမံၤက့မး ပကဘ့ၣ်သ့ၣ် ပကကွၢ်ထီၣ်ညီယံမး ဘၣ်ဒီး ပကမၤ step လၢဂၤမံၤဒီးကဲ ဘၣ်သ့ၣ်န့ၣ် ပကမၤ step န့ၣ် ပကအဲၣ်ဒိးလၢ ပှၤကွၢ် view အယံာ်လီၤမးန့ၣ် ဒ်သိးလၢ အဃိန့ၣ် ကတဲာ်ကတီၤဘၣ်သုတၢ်သးဝံၣ်မး သုတၢ်သးမူန့ၣ် ကတဲာ်ကတီၤဘၣ်ယၤ လၢခံမ့ၢ်မၤခီမီန့ၣ် ပကမၤမူနီၢ်ကဲလီၤ လၢ 2022 မး မူမူဂ့ၤဒံးမး အဝဲတဲလၢ concert contest next year လၢဘၣ်ဃးလၢ အဝဲ Brazil ဒဲး concert နီၤ မ့မ့ၢ်လၢ concert တပၤဒီး ပှၤ အဝဲ အန့ၣ်ပှၤဒီး ပတဲလၢတၢ်တခါန့ၣ် ပှၤမၤတန့ၢ်ဒံးဘၣ် တၢ်လၢ concert န့ၣ် ဒ်သိးလၢ နဘၣ် join ဃုာ်ဒီး လၢပှၤဟဲတတုၤကီၢ် corona တၢ်ဆါသ့ၣ်နီၤသ့ၣ် ဘၣ်ဒီးမ့ၢ် concert လၢပှၤဟဲအိၣ်လၢယိၤကီၢ်ဟဲသ့ယၤ corona တၢ်ဆါလီၤယသ့ယၤ အဃိန့ၣ် ပဘၣ်မၤဆိလၢ online လီၤမး လၢ မ့ၢ်ဆူမဲာ်ညါလၢအနံၣ် 10 မးသ့ၣ် လၢပဖိကၠိဃုာ်မး ပဖိကၠိလၢကၠိဃုာ် ပမ့ၢ် မၤမ့ၢ်န့ၣ် မၤမ့ၢ်န့ၣ်ဒီး ပကမၤမး အဃိန့ၣ် တၢ်ဘျုးကိးဂၤဒဲးလီၤ နာ်က့သုကွၢ်ဒီး 100 ဘျဲၣ်ညါ အဃိယဘၣ်သးတဲဒံး ယတဲဒံးဘၣ် ယဘၣ်သးတဲဒံး okay okay Breezy ဝဲတဲဒၣ် I'm gonna go treat myself to some food. Okay, that's good. Breezy ဝဲ that's good. Okay, let's do his song next year. Okay, that's good. Who's the first, second, third? Okay, ပှၤလၢဟဲနီၢ်ကၠၢ်နီၤ ပှၤလၢဟဲနီၢ်ကၠၢ်သ့ၣ်တဖၣ်န့ၣ် ယတဲသုပှၤန့ၣ်တၢန့ၣ်မ့ၢ်ဝဲဒၣ် K3G နီၤ K3G ပှၤန့ၣ်တၢ K3G နီၤ ပှၤန့ၣ်ခံန့ၣ်မ့ၢ်ဝဲဒၣ် Breezy ဝဲ သၢန့ၣ်မ့ၢ်ဝဲဒၣ် MJZ နီၤ အဃိန့ၣ် ခဲန့ၣ် ယအဲၣ်ဒိးတဲသု အဝဲယအဲၣ်ဒိးတဲပှဲၤလီၤ ယတဲဒၣ်အါလၢအဃိန့ၣ် ပတဲလၢအဃိပှၤကနၣ်တမုာ်ဂ့ၤ ပှၤကညီကွၢ်တမုာ်အဃိန့ၣ် ပကပ့ၤလီၤနီၤ အဃိန့ၣ် တချုးလၢပအဲၣ်ဒိးတဲသုလၢ thank you everyone. အဃိန့ၣ် don't forget to like, subscribe my channel, you know, Labels Dev Production. ဘၣ်သ့ၣ်ခါဆူညါ ယကကိးဝဲဒၣ် rapper သ့ၣ် ယက interview အီၤဘၣ်သ့ၣ် ပကမၤလီၤဂ့ၤ ဒ်သိးပက share ပတၢ်သ့တၢ်ဘၣ်သ့ၣ်တဖၣ်လၢပှၤကညီကျါဘၣ်အဃိန့ၣ် ခါဆူညါပတၢ်တိာ်အိၣ်ဒံးမး ဘၣ်သ့ၣ်ခဲကနွံန့ၣ် ယကလၢ M Bless မ့တမ့ၢ် ပှၤကညီ True သ့ၣ်နီၤသ့ၣ်မး အဃိန့ၣ် ခီကွၢ်နီၤ ခီကွၢ် မ့ၢ်ဒီးခီကွၢ်န့ၣ် like my YouTube channel လၢသုတလၢ်ဘၣ်န့ၣ် မၤ hit the doorbell, notification မး Subscribe လၢ notification. Okay နီၤ အဃိန့ၣ် တကးဒီးခီကွၢ်ဒၣ် GG အတၢ်သးသီယံၤနီၤ GG တၢ်သးသီယံၤ တကး easy ဖိကထီၣ်ပဒါယံၤ easy ဖိ GG ကထီၣ်ပဒါယံၤနီၤ အဃိန့ၣ် make sure you guys stay tuned, okay? All right, everybody, bye bye, peace out. Okay, ယဘၣ်အဲၣ်ဒိး ယဘၣ်အဲၣ်ယလၢ okay နီၤ bye bye everybody, say bye. God bless you နီၤ. I will help you next year. Okay, ပှၤလၢတဲလၢ I will help you next year ဂၤန့ၣ် ဝံသးစူၤ contact ယၤနီၤ, contact ယၤအဃိန့ၣ် အဝဲသုမၤစၢၤယၤဒီး ဖးက့ၤညါဘၣ်အဃိန့ၣ် ယအဲၣ်ဒိးလၢ ပဟံၣ် ဒ်သိးယဟံၣ်စုဟံၣ်ခီတဂၤဒီး နကဲဒီး အိၣ်ဒီးဖိလံၤ ဘၣ်လၢဖိလံၤ နာ်က့ တဘၣ်လၢယသးတဆံအီၤ ဘၣ်ဃးလၢတၢ်သူၣ်သးဆၢ ယကမုၢ်ဘၣ်လဲၤထဲလဲၣ် ယမၤမၤလီၤ တဘၣ်လၢ ကမၤမုၢ်ထီၣ်ထီၣ်ဒၣ်ဝဲတဘၣ်လၢမံၤဘၣ်. ပှၤဒ်သိးယတဲဝဲ ယတဲ ပှၤနီၢ်တဲလၢ ယမၤတၢ်မူယံၤဒ်သိးလၢ ယမၤအီၣ်စ့သိးလၢ ယမၤယထီၣ် YouTube subscribe က့ဘၣ် ပှၤန့ၣ် ပှၤကန့ၣ်မ့ၢ်တဲတဲလၢဘၣ်လၢမံၤဘၣ် အဝဲ နာ်က့တဲနၤဘၣ်နာ်က့ဒီး တမ့ၢ်ယမၤအီၣ်စ့ဘၣ် ဒ်သိးလၢ YouTube လၢစ့န့ၣ်ဂၤနၤဝဲ တကလးလၢအံၤ တကလးလၢအံၤ နမၤ YouTube စ့န့ၣ် ကဲလၢအဃိန့ၣ် တကးမ့ၢ်ယဘၣ်ထုးလၢကစၢ်စ့န့ၣ်အဃိန့ၣ် ပှၤလၢသု view အါဂၤန့ၣ် ယကဟ့ၣ်ဒၣ်က့ၤသုလၢကၠီအဃိန့ၣ် အဃိန့ၣ် တၢ်ဘျုးလီၤနီၤ တဲလၢလံ thank you, peace out, love you အီၤကဒါ love you စးလၢက့ၤ ခိယဘၣ်.